ယွၤမၤတၢ်အဒိၣ်တဖၣ်လၢပဂီၢ် ဒီးပသးခုလၢအဃိန့ၣ်လီၤ. ပစံးဘျုးကစၢ်ယွၤ လၢပအိၣ်မူဘၣ်လၢတၢ်ခ့ခါတၢ်အိၣ်သး မ့ၢ်မၤအသးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ပမူသကိးပမၤသကိးဘၣ်ဒ်တၢ်သးခုကစီၣ်တၢ်ဖံးတၢ်မၤ အိၣ်တၢ်ဘျုးဒိၣ်မးန့ၣ်လီၤ. မုၢ်တဂီၤညါစ့ၢ်ကီး ပစံးဘျုးကစၢ်ယွၤအဘျုးလၢပန့ၢ်ဘၣ်ဒီးတၢ်ခွဲးတၢ်ယာ် လၢပကမၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢဂီၤထၢၣ်သၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒ်သိးအဃိန့ၣ်လီၤ. ပစံးဘျုးဘၣ်ပဆီထံသီခရံာ်တၢ်အိၣ်ဖှိၣ် လၢပမူသကိးဒီးပမၤသကိးဘၣ်တၢ်သးခုကစီၣ်တၢ်ဖံးတၢ်မၤ လၢကျဲဒ်သိးအံၤအဃိစ့ၢ်ကီးန့ၣ်လီၤ. တဂီၤညါအံၤ လၢပကဟံးန့ၢ်သကိးသးအတၢ်ဂံၢ်တၢ်ဘါအဂီၢ်န့ၣ် ယဃုထၢဒၣ်လံာ်စီဆှံတတီၤန့ၣ်လီၤ. ဖျါဒၣ်ဖဲလံာ်ယိၤဘးအဆၢဖးဒိၣ် 22 အဆၢဖိ 21 လၢအစံးဘၣ်ပှၤ, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. တၢ်ကတိၤလၢညါတစဲးန့ၣ် ယအဲၣ်ဒိးစံးဒ်အံၤလီၤ. ပှၤကညီတဂၤအတၢ်အိၣ်မူအတၢ်ဒိၣ်ထီၣ်န့ၣ် အဝဲကဘၣ်ဒိၣ်ထီၣ်ဝဲဒၣ်လၢ ကျဲယဲၢ်မံၤ လၢပတဲလၢစ့ၣ်ယဲၢ်မံၤန့ၣ်လီၤ. ဒီးပမ့ၢ်ကွၢ်က့ၤကဒီးဖဲ ပမၤလိဝဲဒၣ် ECCD အတၢ်မၤလိန့ၣ် ခီပညီန့ၣ် ပှၤတဂၤအတၢ်အိၣ်မူအတၢ်ဒိၣ်ထီၣ်လၢအခီၣ်ထံးန့ၣ် ကဘၣ်မ့ၢ်ဝဲဒၣ်လၢ ကျဲယဲၢ်မံၤ, ဒီးကျဲယဲၢ်မံၤအဝဲမ့ၢ်ဒိၣ်ထီၣ်ဝဲဒၣ်န့ၣ် ဘၣ်လီၢ်ဘၣ်စးန့ၣ် ခီပညီန့ၣ် ပှၤတဂၤအံၤအတၢ်အိၣ်မူန့ၣ်လၢ ဘဲၣ်စိး လၢကျဲကိးကပၤဒဲး ဂုၤထီၣ်ပသီထီၣ်ဒၣ်န့ၣ်လီၤ. လၢဘၣ်ထွဲဒီးကျဲယဲၢ်ဘိအဝဲလီၤဆီဒၣ်တၢ် ယအဲၣ်ဒိးတဲကျဲယဲၢ်ဘိအကျါတဘိလၢအမ့ၢ်ဝဲဒၣ်တၢ်ရ့လိာ်ဘၣ်ထွဲစ့ၢ်ကီး မ့ၢ်ဝဲဒၣ်တၢ်တမံၤ လၢအခီပညီန့ၣ် တၢ်ယဲၢ်မံၤအကျါစ့ၢ်ကီးန့ၣ်လီၤ. ဖိသၣ်တဂၤလၢအိၣ်ဖျဲၣ်ထီၣ်န့ၣ် ပှၤဘၣ်ကွၢ်ဒၣ်အတၢ်အိၣ်မူအက့ၢ်အဂီၤန့ၣ် ခီပညီန့ၣ်တၢ်ယဲၢ်မံၤ အဝဲကဘၣ်ဘၣ်လီၢ်ဘၣ်စးဝဲဒၣ်အဃိသတးဒီး ပှၤအဝဲန့ၣ်ပှၤတဲလၢ နီၢ်မၢၢ် ဘၣ်လီၢ်ဘၣ်စးဝဲဒၣ် ဒီးခီပညီဒိၣ်ထီၣ်လၢကျဲကိးကပၤဒဲးသ့ဝဲဒၣ်န့ၣ်လီၤ. သးလၢကျဲကိးကပၤဒဲးအကျါန့ၣ် ကျဲလၢအမ့ၢ်ဝဲဒၣ်တၢ်ရ့လိာ်ဘၣ်ထွဲ ပယီၤဖိတဲဒၣ်လၢ ပေါင်းသင်းဆက်ဆံ အဝဲစ့ၢ်ကီးန့ၣ်မ့ၢ်ဝဲဒၣ်တၢ်တမံၤလၢအရ့ဒိၣ်ဝဲဒၣ်လၢ ပှၤတဂၤအတၢ်အိၣ်မူအတၢ်ဒိၣ်ထီၣ်အပူၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပအဲၣ်ဒိးတဲလၢနီၢ်ခိ ဘၣ်အိၣ်ဒီးတၢ်ရ့လိာ်ဘၣ်ထွဲ ဒီးတံၤသကိး တၢ်ရ့လိာ်ဘၣ်ထွဲဒီးပှၤဂုၤပှၤဂၤ တၢ်ဘၣ်ထွဲလိာ်သကိးသး ဒီးပှၤဂုၤပှၤဂၤသ့ၣ်တဖၣ်မ့ၢ်ဘၣ်လီၢ်ဘၣ်စးန့ၣ် အဝဲအတၢ်အိၣ်မူစ့ၢ်ကီးန့ၣ် ခီပညီန့ၣ် ဖိသၣ်တဂၤအံၤအတၢ်အိၣ်မူန့ၣ် မ့ၢ်တၢ်အိၣ်မူလၢအဒိၣ်ထီၣ်စ့ၢ်ကီးလၢကျဲကိးကပၤဒဲးသ့ဝဲဒၣ် လၢခီပညီတၢ်ယဲၢ်မံၤအံၤအကျါတမံၤစ့ၢ်ကီးန့ၣ်လီၤ. အဃိသတးဒီး လံာ်စီဆှံန့ၣ် ပှၤလၢရ့လိာ်နသးဒီးယွၤ ဒီးနကအိၣ်မုာ် အန့ၣ်သတးဒီးတၢ်ဂ့ၤကဘၣ်နၤန့ၣ် အဝဲဘၣ်ထွဲလၢသူၣ်ဂ့ၢ်သးကျိၤတကပၤလီၤ. လၢပကဘၣ်ရ့လိာ်ပသးဒီးကစၢ်ယွၤန့ၣ်လီၤ. ပကွၢ်က့ၤစီၤယိၤဘးအတၢ်အိၣ်မူန့ၣ်တက့ၢ်. စီၤယိၤဘးအတၢ်အိၣ်မူလၢ ဘၣ်အိၣ်မူ ဒီးလဲၤခီဖျိဝဲဒၣ်န့ၣ် အဝဲန့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်လၢအဂီၢ်န့ၣ်လီၤ. ဘၣ်မနုၤလဲၣ်န့ၣ် အဝဲအတၢ်အိၣ်မူအခီၣ်ထံးတပတီၢ်န့ၣ် ပထံၣ်လၢဘၣ်ဆိၣ်ဂ့ၤဆိၣ်ဝါ ဘၣ်ဘျုးဘၣ်ဖှိၣ် အိၣ်ဝဲဒၣ်ဒီးအတၢ်ထူးတၢ်တီၤ အိၣ်ဝဲဒၣ်ဒီးအဖိအလံၤ အိၣ်ဝဲဒၣ်ဒီးအစုလီၢ်ခီၣ်ခိၣ်သ့ၣ်တဖၣ်လၢပှဲၤလီၤ. ဘၣ်ဆၣ်က့ဒီး မုၢ်တနံၤဖဲလၢကစၢ်ယွၤဒီးမုၣ်ကီၤလံၢ်သ့ၣ်တဖၣ်န့ၣ် အဝဲသ့ၣ် အခီပညီန့ၣ် ကစၢ်ယွၤဟ့ၣ်ဝဲဒၣ်တၢ်ပျဲလၢမုၣ်ကီၤလံၢ်လၢ ကမၤကွၢ်ဝဲဒၣ် ဒီးလၢကလ့ပစီဝဲဒၣ်လၢတၢ်ဂ့ၢ်တဖၣ်အံၤအဖီခိၣ်န့ၣ် ပထံၣ်လၢစီၤယိၤဘးန့ၣ် ဒ်မ့ၢ်ပှၤတဂၤလၢ ရ့ဒီးယွၤလီၤတံၢ်လီၤဆဲးအသိးန့ၣ် အဝဲဘၣ်ကွၢ်ဆၢၣ်မဲာ်လဲၤခီဖျိအတၢ်တဖၣ်အံၤ တကဒံကဒါဘၣ်. ဒီးလၢခံဒၣ်လဲာ်န့ၣ် အဝဲနီၢ်ကစၢ်ဒ်လံာ်စီဆှံပာ်ဖျါဒၣ်အသိးလီၤ. တၢ်ဆူးတၢ်ဆါလၢဘၣ်တူၢ်ကွၢ်ဆၢၣ်မဲာ်လဲၤခီဖျိဝဲ ဘၣ်ဝးအသးလၢကပၢၤခီ အဃိသတးဒီးအဝဲန့ၣ်မ့ၢ်တၢ်လၢဘၣ်တူၢ်ဝဲ လဲၤခီဖျိကီကီခဲခဲ ဘၣ်ဆၣ်က့ဒီးမ့ၢ်ပှၤလၢအရ့သးဒီးယွၤလီၤတံၢ်လီၤဆဲးလီၤ. ဒီးတကးဒံးဘၣ်န့ၣ် အမါလၢအဝဲအဲၣ်ဝဲ ဒီးအမါလၢအတၢ်အဲၣ်အီၤန့ၣ် အတၢ်စံးဘၣ်စ့ၢ်ကီး ဖဲလံာ်ယိၤဘးအဆၢဖးဒိၣ် 2 အဆၢဖိ 9 ဖဲန့ၣ်န့ၣ် လၢခံခါကျိာ်န့ၣ် တဲဝဲဒၣ်ဒ်န့ၣ်လီၤ. မ့ၢ်နဟံးဃာ်ဒံးနတၢ်တီတၢ်လိၤဂီၤဂီၤကျၢၤကျၢၤန့ၣ်ဧါ. ဆိၣ်ကစၢ်ယွၤဒီးသံတက့ၢ်. အဝဲစီၤယိၤဘးအမါတၢ်တဲဘၣ်အီၤန့ၣ်လီၤ. ဘၣ်ဆၣ်ဒီးဖဲလံာ်ယိၤဘးအဆၢဖးဒိၣ် 2 အဆၢဖိ 10 န့ၣ် စီၤယိၤဘးတဲဆၢက့ၤဒၣ်အမါဒ်လဲၣ်. နကတိၤတၢ်ဒ်ပှၤဟးဂီၤမုၣ်တဂၤကတိၤတၢ်အသိးန့ၣ်လီၤ. မ့ၢ်ပကဒိးန့ၢ်ဘၣ်တၢ်ဂ့ၤလၢကစၢ်ယွၤအစုပူၤဒီး ပတဒိးန့ၢ်ဘၣ်တၢ်အၢဘၣ်. လၢတၢ်အံၤခဲလၢာ်အပူၤဒၣ်လဲာ်န့ၣ် ပထံၣ်ဘၣ်လၢစီၤယိၤဘးန့ၣ် တမၤဘၣ်တၢ်ဒဲးဘးလၢအထးခိၣ်အပူၤဒၣ်လဲာ်ဘၣ်န့ၣ်လီၤ. အဃိသတးဒီးပမ့ၢ်ဖးဖဲလံာ်ယိၤဘးအဆၢဖးဒိၣ် 42 အဆၢဖိ 12 ဖဲန့ၣ်န့ၣ် ပထံၣ်ဘၣ်လၢ ကစၢ်ယွၤဆိၣ်ဂ့ၤဝဲဒၣ် စီၤယိၤဘးအတၢ်အိၣ်မူ လၢခံတကတီၢ်, လၢခံပတီၢ်တပတီၢ်န့ၣ် ကစၢ်ယွၤဆိၣ်ဂ့ၤ စီၤယိၤဘးအတၢ်အိၣ်မူန့ၣ်လီၤ. စီၤယိၤဘးန့ၣ် အဝဲအိၣ်ဝဲဒၣ်ဒီးအသိ 14,000, အကီၢ်လး 6,000, အဂီၤဖံးအစိ 1,000, ဒီးကသ့ၣ်ယီၤမိၢ် 1,000, ဒီးအဝဲအိၣ်ဒီးအဖိမုၣ်ဖိခွါ ဖိခွါနွံဂၤ ဒီးဖိမုၣ်သၢဂၤန့ၣ်လီၤ. ဒီးပထံၣ်ဘၣ်လၢ စီၤယိၤဘးန့ၣ် အတၢ်အိၣ်မူန့ၣ် လၢခံပတီၢ် ခံပတီၢ်တပတီၢ်န့ၣ် ဘၣ်ဆိၣ်ဂ့ၤအါဒိၣ်န့ၢ်ဒံးလၢတၢတပတီၢ်န့ၣ်လီၤ. အဃိသတးဒီး အဝဲပာ်ဖျါထီၣ်န့ၢ်ပှၤလၢ မ့ၢ်ပှၤလၢအရ့လိာ်အသးဒီးယွၤ အဃိသတးဒီး အတၢ်အိၣ်မူန့ၣ် ဘၣ်ဆိၣ်ဂ့ၤဒၣ်န့ၣ်လီၤ. အဃိသတးဒီးတၢ်ဂ့ၢ်လၢမုၢ်တဂီၤညါလၢပဟံးန့ၢ်သးတၢ်ဂံၢ်တၢ်ဘါန့ၣ် မ့ၢ်ဒၣ် ရ့လိာ်နသးဒီးယွၤလီၤ. ရ့လိာ်နသးဒီးယွၤလီၤ. အဃိသတးဒီးပကမၤလိသကိးအီၤတၢ်နီၤဖးဖိခံဘီန့ၣ်လီၤ. တၢတဘီန့ၣ် ရ့ဒီးယွၤလၢတၢ်ထုကဖၣ်, ရ့ဒီးယွၤလၢတၢ်ထုကဖၣ် မၤတ့ၢ်လူသီၣ်စံးဝဲဒၣ်ဒ်လီၤ. တၢ်လၢပှၤဆးဒဲဖိန့ၣ် ကဘၣ်ဆးဝဲဒၣ်အဒဲလီၤ. ဒီးမ့မ့ၢ်ပှၤခရံာ်ဖိန့ၣ် ကဘၣ်ဘါထုကဖၣ်ဒၣ်န့ၣ်လီၤ. ကဘၣ်အိၣ်ဒီးတၢ်ထုကဖၣ်န့ၣ်လီၤ. တၢ်လၢတၢ်ထုကဖၣ်န့ၣ် မ့ၢ်ဒၣ်ပဝဲပှၤခရံာ်ဖိသ့ၣ်တဖၣ်အတၢ်သးထီၣ်သးလီၤအကလံၤကျိၤတဘိန့ၣ်လီၤ. ဒ်န့ၣ်အသိးလီၤ. ပှၤခရံာ်ဖိတဂၤလၢအိၣ်မူန့ၣ် မ့ၢ်တအိၣ်ဒီးတၢ်ထုကဖၣ်, မ့ၢ်တအိၣ်ဒီးတၢ်ထုကဖၣ်န့ၣ် ပှၤဝဲန့ၣ်အိၣ်မူနာ်က့န့ၣ် လီၤဂာ်ဒ်သိးပှၤအသံလီၤ. အဃိသတးဒီး တၢ်ထုကဖၣ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ် လၢပကဘၣ်ရ့ဒီးယွၤ ခီဖျိလၢတၢ်ထုကဖၣ်န့ၣ်လီၤ. မ့ၢ်ဖးဖဲလံာ်မၤတၢ်အဆၢဖးဒိၣ် 16 အဆၢဖိ 16 တုၤလၢ 34 ဖဲန့ၣ်န့ၣ် ပာ်ဖျါထီၣ်န့ၢ်ပှၤမတၤအဂ့ၢ်လဲၣ်န့ၣ် မ့ၢ်ဒၣ် စီၤပီလူးဒီးစီၤစံလၤန့ၣ်လီၤ. စီၤပီလူးဒီးစီၤစံလၤန့ၣ် တနံၤန့ၣ် ဘၣ်တနံၤအအိၣ်သ့ၣ်တဖၣ်လဲၤထီၣ်ဝဲဒၣ်ဆူတၢ်ထုကဖၣ်အလီၢ်, လဲၤထီၣ်ဆူတၢ်ထုကဖၣ်အလီၢ်ဒီး ထံၣ်လိာ်အသးဒီး ပိာ်မုၣ်သးစၢ်လၢအမ့ၢ်တၢ်နါဒီး တၢ်နါအိၣ်လၢအလိၤတဂၤန့ၣ်လီၤ. ဒီးဖဲန့ၣ်န့ၣ် တုၤအဝဲသ့ၣ်တဖၣ်ထံၣ်ဝဲဒၣ်ပိာ်မုၣ်သးစၢ်အံၤဒီး ပိာ်မုၣ်သးစၢ်န့ၣ် ကိးပသူထီၣ်ဒီး ဖဲန့ၣ် အဝဲသ့ၣ်တဖၣ်န့ၣ် သူၣ်ကညီၤသးကညီၤဒီး တဲဝဲဒၣ်ဒ်လဲၣ်န့ၣ် လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် မ့ၢ်တၢ်နါန့ၣ်ဟးထီၣ်ကွံာ်တက့ၢ်. ဒီးဖဲန့ၣ်န့ၣ် တၢ်နါန့ၣ်ဟးထီၣ်ကွံာ်ဝဲဒၣ်လၢ ပိာ်မုၣ်သးစၢ်အံၤအလိၤန့ၣ်လီၤ. ဒီးတုၤတၢ်နါအံၤန့ၣ် ဟးထီၣ်လၢပိာ်မုၣ်သးစၢ်အံၤအလိၤန့ၣ် ပိာ်မုၣ်သးစၢ်အံၤအကစၢ်န့ၣ် အဝဲသ့ၣ်တဖၣ် အဝဲန့ၣ် အသးဒိၣ်ထီၣ်ဝဲဒၣ် စီၤပီလူးဒီးစီၤစံလၤန့ၣ်လီၤ. မ့ၢ်ဂ့ၢ်ဒ်လဲၣ် ခီဖျိလၢတၢ်နါအံၤဟးထီၣ်အဃိသတးဒီး အဝဲန့ၣ်အကျိၣ်စ့တန့ၢ်လၢၤဘၣ်. ခီပညီန့ၣ် တမၢအီၤဘၣ်လၢဝဲဒၣ်သးစၢ်မုၣ်တဂၤအံၤဘၣ်. အဃိသတးဒီး အကျိၣ်စ့န့ၣ် သးထီၣ်ဒၣ် စီၤပီလူးဒီးစီၤစံလၤဒီးဖဲန့ၣ်န့ၣ် လဲၤတဲဘၣ်ဒီးလၢရိမ့ၤအခိၣ်နၢ်သ့ၣ်တဖၣ်လၢ ပှၤတဖၣ်အံၤန့ၣ် မ့ၢ်ပှၤတဖၣ်လၢထီဒါရိမ့ၤအတၢ်သိၣ်တၢ်သီ, ရိမ့ၤအတၢ်သိၣ်တၢ်ဘျၢအဃိသတးဒီး ဃူဒ့ၣ်ဃူကမၣ်ဝဲဒၣ်. ဒီးဖဲန့ၣ်န့ၣ် ပကတဲလၢအဖုၣ်လီၤ. စီၤပီလူးဒီးစီၤစံလၤန့ၣ် ဘၣ်တၢ်ဖီၣ်အီၤန့ၣ်လီၤ. ဘၣ်တၢ်ဖီၣ်လၢရိမ့ၤအပဒိၣ်ပပှၢ်တဖၣ်န့ၣ်လီၤ. အဃိသတးပမ့ၢ်ဖးဖဲလံာ်မၤတၢ်အဆၢ 16 ဆၢဖိ 25, 26 ဖဲန့ၣ်န့ၣ် ပာ်ဖျါထီၣ်န့ၢ်ပှၤလၢ လၢဖးဖီမုၢ်အဆၢကတီၢ်န့ၣ်, ဖးဖီမုၢ်အဆၢကတီၢ်န့ၣ် စီၤပီလူးဒီးစီၤစံလၤန့ၣ် ဘါထုကဖၣ် ဒီးသးဝံၣ်စံးထီၣ်ပတြၢၤတၢ်လၢဃိာ်ပူၤလီၤ. ဒီးလံာ်စီဆှံပာ်ဖျါလၢသတူၢ်ကလာ်န့ၣ် တဲ ဟီၣ်ခိၣ်ဟူး, ဟီၣ်ခိၣ်ဟူးတဘျီန့ၣ် ဃိာ်တြဲၤသ့ၣ်တဖၣ်န့ၣ် အိးထီၣ်အသးန့ၣ်လီၤ. အိးထီၣ်အသး ဒီးဖဲန့ၣ်န့ၣ် ပှၤပၢၤဃိာ် လၢမ့ၢ်ဝဲဒၣ်ဃိာ်ဒိၣ်န့ၣ် တၢ်ကမၤသံလီၤအသးလီၤ. မ့ၢ်တဲလၢအဖုၣ်န့ၣ် ဘၣ်ဆၣ်က့ဒီး စီၤပီလူးဒီးစီၤစံလၤတဲဘၣ်လၢ တဘၣ်မၤလီၤနသးလၢတၢ်နီတမံၤတဂ့ၤ. မ့ၢ်ဒ်လဲၣ် ပဝဲလၢအမ့ၢ်ပှၤဃိာ်ဖိသ့ၣ်တဖၣ်န့ၣ် ပအိၣ်လၢတၢ်လီၢ်ဖဲအံၤခဲလၢာ်န့ၣ်လီၤ. အဝဲပာ်ဖျါထီၣ်န့ၢ်ပှၤလၢ တၢ်ထုကဖၣ်, တၢ်ထုကဖၣ်န့ၣ် အိၣ်ဒီးအစိကမီၤန့ၣ်လီၤ. ပမ့ၢ်ရ့ဒီးယွၤလၢတၢ်ထုကဖၣ်လီၤတံၢ်လီၤဆဲးန့ၣ် ပတၢ်အိၣ်မူန့ၣ် ကမ့ၢ်တၢ်အိၣ်မူလၢအမၤနၢၤတၢ်န့ၣ်လီၤ. မ့ၢ်ဖးကဒီးဖဲလံာ်ခံကွဲးနီၣ်တၢ်အဆၢဖးဒိၣ် 29 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် စီၤပၤတဂၤအဂ့ၢ်န့ၣ်လီၤ. စီၤပၤလၢအမ့ၢ်ဒၣ်စီၤပၤဃံးစကံယၤန့ၣ်လီၤ. စီၤပၤဃံးစကံယၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ အဝဲပၢတၢ် အခီပညီန့ၣ် ကဲထီၣ်စီၤပၤန့ၣ် မ့ၢ်ဒၣ်ပှၤအသးစၢ်လီၤ. အသးအိၣ် 25 နံၣ်, အသးအိၣ် 25 နံၣ်, ဒီးအဝဲဘၣ်ပၢဒၣ်တၢ်န့ၣ်လီၤ. ဒီးလံာ်စီဆှံပာ်ဖျါဒၣ်လၢ စီၤပၤဃံးစကံယၤတဂၤအံၤန့ၣ် မ့ၢ်ပှၤလၢ ပကတဲလဲၣ် မ့ၢ်ပှၤလၢအဲၣ်ထူအဲၣ်ယွၤ, မ့ၢ်ပှၤလၢသတံၢ်သန့ၤအသးလၢကစၢ်ယွၤ, ရ့ဒီးကစၢ်ယွၤ, ဒီးအဝဲပၢတၢ်န့ၣ် ခီပညီန့ၣ်ဟ့ၣ်ဝဲဒၣ်တၢ်ခွဲးတၢ်ယာ် လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢကလုၢ်တၢ်ပာ်တၢ် ကဘူၣ်ထီၣ်ဘါထီၣ်ယွၤ တၢ်ခွဲးတၢ်ယာ်လၢပှဲၤလီၤ. ဒီးလံာ်စီဆှံပာ်ဖျါဒၣ်လၢ အဝဲပၢတၢ်အဆၢကတီၢ်န့ၣ် တဲဒၣ် အၤၡူၢ်အစီၤပၤ လၢအမ့ၢ် စၤနဃ့ရံၣ်န့ၣ် အဝဲဒိၣ်စိဒိၣ်ကမီၤ လၢအဝဲပၢတၢ်အဆၢကတီၢ်ဖဲန့ၣ်န့ၣ်လီၤ. ဒီးဖဲဖဲန့ၣ်န့ၣ် အၤၡူၢ်အစီၤပၤလၢအမ့ၢ်စၤနဃ့ရံၣ်န့ၣ် ဟးဒုးနၢၤဝဲဒၣ်ဝ့ၢ်သ့ၣ်တဖၣ်တဝ့ၢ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 ်, ဒီးလၢခံန့ၣ် အဝဲ ပမ့ၢ်ဖးဖဲလံာ်ခံကွဲးနီၣ်တၢ်အဆၢဖးဒိၣ် 32 ဒီးအဆၢဖိ 17 ဖဲန့ၣ်န့ၣ် ပာ်ဖျါထီၣ်န့ၢ်ပှၤလၢ တဲဒၣ် အၤၡူၢ်အစီၤပၤလၢအမ့ၢ်စၤနဃ့ရံၣ်န့ၣ် ဟ့ၣ်လီၤဝဲဒၣ်လံာ်, ဆှၢလီၤဒၣ်လံာ်ဆူ အဝဲ စီၤပၤဃံးစကံယၤအအိၣ် လၢအခီပညီန့ၣ် စံးဝဲဒၣ်ဒ်လဲၣ်ဒီး ပှၤကလုာ်တဖၣ်အကစၢ်တဖၣ်န့ၣ် တမၤပူၤမၤဖျဲးအဝဲသ့ၣ်အပှၤဂီၢ်မုၢ်လၢ ယတၢ်စိတၢ်ကမီၤအဖီလာ်ဘၣ်. ဒီးဒ်န့ၣ်အသိး စီၤဃံးစကံယၤ မၤပူၤမၤဖျဲးအပှၤဂီၢ်မုၢ်လၢယစုပူၤတသ့ဘၣ်. ဆှၢလီၤဒၣ်လံာ်အဝဲအံၤ, ဒီးမ့ၢ်ဝဲလဲၤဆှၢဆူ စီၤ ပၢ်ဃံးစကံယၤအိၣ်န့ၣ်လီၤ. ဒီးတုၤစီၤပၤဃံးစကံယၤန့ၣ် လံာ်စီဆှံပာ်ဖျါဒၣ်လၢအဝဲဒိးန့ၢ်ဘၣ်ဝဲဒၣ် အၤၡူၢ်အစီၤပၤအလံာ်တဘီန့ၣ် အသူၣ်ကိၢ်အသးဂီၤ ဘၣ်ဆၣ်က့ဒီး အဝဲဘါထုကဖၣ်န့ၣ် လံာ်စီဆှံပာ်ဖျါလၢဘါထုကဖၣ်တကးဒံးဘၣ်ဒီး အဝဲဆှၢလီၤဒၣ်တၢ်ကစီၣ်, ဆှၢလီၤတၢ်ကစီၣ်ဆူစီၤအၤမုၣ်အဖိခွါအအိၣ်လၢအမ့ၢ်ဒၣ်ဝံယၡါယၤ, ဆူဝံယၡါယၤအအိၣ်လၢ ဝံယၡါယၤစ့ၢ်ကီးန့ၣ် ကဘါထုကဖၣ်လၢတၢ်ဂ့ၢ်အဝဲအံၤန့ၣ်လီၤ. အဝဲသ့ၣ်တဖၣ်ဘါထုကဖၣ်ဒုးတၢ်ဘါထုကဖၣ်သပှၢ်ပှၢ်အဃိသတးဒီး မ့ၢ်ဖးဖဲလံာ် ခံကွဲးနီၣ်ဒဲးအဆၢဖးဒိၣ် 32 အဆၢဖိ 21 ဖဲန့ၣ်န့ၣ် တဲဒၣ် လၢမုၢ်နၤအဆၢကတီၢ်န့ၣ် ယွၤမၢလီၤအကလူး, ကစၢ်ယွၤမၢလီၤဒၣ်အကလူး လၢကကျီသံကွံာ်ဝဲဒၣ် အၤၡူၢ်အခ့အပှၤသ့ၣ်တဖၣ်န့ၣ်လီၤ. လၢနၤဝဲန့ၣ်န့ၣ် အၤၡူၢ်အခ့အပှၤသ့ၣ်တဖၣ်သံကွံာ်ခဲလၢာ်လီၤ. ခီဖျိလၢကစၢ်ယွၤအကလူးသ့ၣ်တဖၣ်ကျီသံကွံာ်အီၤ, ဒီးမ့မ့ၢ်အၤၡူၢ်အစီၤပၤလၢအမ့ၢ်စၢ်နီၤဃ့န့ၣ်န့ၣ် ကဘၣ်က့ၤဝဲဒၣ်လၢအထံအကီၢ်လၢတၢ်မဲာ်ဆှးန့ၣ်လီၤ. အဝဲအံၤပာ်ဖျါထီၣ်န့ၢ်ပှၤလီၤ. လၢမ့ၢ်ဝဲဒၣ် ပှၤလၢအိၣ်ဒီးတၢ်ထုကဖၣ် တၢ်ရ့ဒီးယွၤသပှၢ်ပှၢ်လၢတၢ်ထုကဖၣ်အဃိသတးဒီး တၢ်အိၣ်မူသ့ၣ်တဖၣ်န့ၣ် မ့ၢ်တၢ်အိၣ်မူလၢအမၤနၢၤတၢ်န့ၣ်လီၤ. ပဝဲပလၢၢ်ဒိၣ်ပခရံာ်တၢ်အိၣ်ဖှိၣ်လီၤ. တလါတဘျီပအိၣ်ဒီးပတၢ်ဒုးတၢ်အီၣ် တၢ်ထုကဖၣ် တမုာ်ထူၣ်, ဒီးပအိၣ်ဒီးတၢ်ရဲၣ်တၢ်ကျဲၤအကျါန့ၣ် အိၣ်ဒီးတၢ်အုၣ်သးတၢ်ရဲၣ်တၢ်ကျဲၤ, ဒီးတဘျီဘၣ်တဘျီန့ၣ် ပအိၣ်ဒီးပဒီပုၢ်ဒီဝဲၢ်တဖၣ်လၢဘၣ်အုၣ်အသး, ဒီးဖဲအပူၤကွံာ်တလါန့ၣ် ပထံၣ်ဘၣ်လၢပသဝီခိၣ်နီၢ်ကစၢ်ဒၣ်ဝဲ အဝဲအုၣ်အသးလီၤ. အုၣ်အသးသပှၢ်ပှၢ် ခီဖျိလၢတၢ်ထုကဖၣ်လီၤ. မ့တမ့ၢ်လၢတၢ်ထုကဖၣ်, မ့တမ့ၢ်လၢပှၤတဂၤဘၣ်တဂၤအတၢ်ဆီၣ်ထွဲသးလၢတၢ်ထုကဖၣ်, မ့တမ့ၢ်ဘၣ်လၢတၢ်အိၣ်ဖှိၣ်, မ့တမ့ၢ်ဘၣ်လၢ ပှၤကိးဂၤဒဲးအတၢ်ဆီၣ်ထွဲသးလၢတၢ်ထုကဖၣ်ဘၣ်န့ၣ် တၢ်လဲၤလၢညါအိၣ်လၢညါန့ၣ် အိၣ်ဒီးအတၢ်ကီတၢ်ခဲလီၤ. ဒီးအဝဲအုၣ်အသးလၢတၢ်လဲၤခီဖျိအမ့ၢ်အတီ, မ့တမ့ၢ်လၢတၢ်ထုကဖၣ်န့ၣ် တၢ်ကထံၣ်သးဒ်တၢ်ကပာ်ဒ့ၣ်ပာ်ကမၣ်သးန့ၣ်ဘၣ်ဆၣ်ဒီး တၢ်နာ်လၢကစၢ်ယွၤအိၣ်ဒီးတၢ်, ဒီးတၢ်နာ်လၢပှၤကိးဂၤဒဲးဘါထုကဖၣ်သပှၢ်ပှၢ်အဃိသတးဒီး တၢ်လဲၤခီဖျိကွၢ်ဆၢၣ်မဲာ်ဘၣ်တဘျီဘၣ်တဘျီန့ၣ် ပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်သ့ၣ်တဖၣ်န့ၣ်လီၤ. အဃိသတးဒီး ပထံၣ်ဘၣ်လၢတၢ်ထုကဖၣ်န့ၣ် ပမ့ၢ်အိၣ်ဒီးတၢ်ထုကဖၣ်သပှၢ်ပှၢ် ရ့ဒီးယွၤလၢတၢ်ထုကဖၣ်သပှၢ်ပှၢ်န့ၣ် ပတၢ်အိၣ်မူန့ၣ်ကမ့ၢ်တၢ်အိၣ်မူလၢအမၤနၢၤတၢ်ဒီးပကအုၣ်ဘၣ်ပသးန့ၣ်လီၤ. လံာ်မးသဲအဆၢဒိၣ် 26 အဆၢဖိ 41 လၢခံခါကျိာ်န့ၣ် စံးဘၣ်ပှၤဒ်အံၤလီၤ. ဆိးသီ, ဒီးဃ့ဘါထုကဖၣ် ဒ်သိးသုသုတလီၤဃံၤလၢတၢ်လ့ပစီအဃိတဂ့ၤန့ၣ်တက့ၢ်. တၢ်ဂ့ၢ်ခံမံၤတမံၤ လၢပကဟံးန့ၢ်သးအတၢ်ဂံၢ်တၢ်ဘါအဂီၢ်န့ၣ် ရ့လိာ်သးဒီးယွၤလၢတၢ်ဖးအကလုၢ်ကထါ, ရ့လိာ်သးဒီးယွၤလၢတၢ်ဖးအကလုၢ်ကထါ. လံာ်စီဆှံလၢအမ့ၢ်ကစၢ်ယွၤအကလုၢ်ကထါအံၤန့ၣ် ပထံၣ်ဘၣ်လၢ ဘၣ်တၢ်ကွဲးအီၤသ့ၣ်တဖၣ်န့ၣ် မ့ၢ်ဒၣ်ပှၤလၢယွၤအသးစီဆှံဘိးထီၣ်အီၤန့ၣ်လီၤ. ဒီးလံာ်စီဆှံတဘ့ၣ်အံၤန့ၣ် တၢ်ကွဲးအီၤန့ၣ် တစှၤန့ၢ်ဘၣ်ပှၤအဂၤ 40 ဘၣ်. အဃိသတးဒီး မ့ၢ်လံာ်စီဆှံတဘ့ၣ်လၢအိၣ်ဒီးအစိကမီၤ, မ့ၢ်လံာ်စီဆှံတဘ့ၣ်လၢ အခီပညီန့ၣ် ဒုးဆူၣ်ထီၣ်ပဂံၢ်ပဘါန့ၣ်လီၤ. ထဲတမံၤလၢပကဘၣ်ဖးန့ၣ်လီၤ. ပထံၣ်ဘၣ်လၢတနံၤဘၣ်တနံၤန့ၣ် ပအိၣ်ဒီးနီၢ်ခိအတၢ်အီၣ်တၢ်အီလၢ ပဘၣ်အီၣ်ဒ်သိးကန့ၢ်ဂံၢ်န့ၢ်ဘါ, ပကန့ၢ်ဂံၢ်န့ၢ်ဘါ, ပကအိၣ်ဆူၣ်အိၣ်ချ့န့ၣ် ပဘၣ်အီၣ်တၢ်လီၤ. ဒ်န့ၣ်အသိးလၢနီၢ်သးစ့ၢ်ကီးန့ၣ် ပကအိၣ်ဂံၢ်အိၣ်ဘါ ပကအိၣ်ဆူၣ်အိၣ်ချ့အဂီၢ်န့ၣ် ပဘၣ်အီၣ်စ့ၢ်ကီးနီၢ်သးအတၢ်အီၣ် လၢအမ့ၢ်ကစၢ်ယွၤအကလုၢ်ကထါန့ၣ်လီၤ. လံာ်ထါစံးထီၣ်ပတြၢၤ 119 အဆၢဖိ 105 တဲဘၣ်ပှၤလီၤ. နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခိးအဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်န့ၣ်လီၤ. လၢလံာ်စီဆှံတၢ်မ့ၢ်တၢ်တီန့ၣ် လၢလံာ်စီဆှံပထံၣ်ဘၣ်စီၤယိၤသးလီၤ. စီၤယိၤသးအနီၢ်ကစၢ်ဒၣ်ဝဲန့ၣ် ခီဖျိလၢကစၢ်ယွၤအကလုၢ်ကထါ ပၢၤအီၤ, ခီဖျိလၢကစၢ်ယွၤအကလုၢ်ကထါအိၣ်လၢအပူၤအဃိသတးဒီး ပထံၣ်လၢအဝဲတမၤဘၣ်တၢ်အၢတၢ်သီဘၣ်, ဟးဆှဲးဝဲဒၣ်တၢ်လ့ပစီန့ၣ် ခီဖျိလၢယွၤအကလုၢ်ကထါပၢၤအီၤအဃိသတးန့ၣ်လီၤ. တနံၤန့ၣ် တဲဒၣ် သုးခိၣ် Robert Ingersoll ဒီးအတံၤသကိးလၢအမ့ၢ်ဒၣ်သုးခိၣ်ကျၢၢ် Wallace ခံဂၤန့ၣ် အဝဲသ့ၣ်တဖၣ်န့ၣ် လဲၤသကိးတၢ်လီၤ. လဲၤသကိးတၢ်လၢတၢ်မနုၤလဲၣ်န့ၣ် လဲၤသကိးတၢ်လၢလ့ၣ်မ့ၣ်အူန့ၣ်လီၤ. ဒီးအဝဲသ့ၣ်ခံဂၤန့ၣ် လဲၤသကိးတၢ်အခါန့ၣ် ကတိၤသကိးတၢ်, ကတိၤသကိးတၢ်ဂ့ၢ်သ့ၣ်တဖၣ်အါမးန့ၣ်လီၤ. ဒီးလၢတၢ်ဂ့ၢ်အကျါန့ၣ် ကတိၤသကိးဝဲဒၣ်တၢ်ဂ့ၢ်ဘၣ်ဃးဒီးတၢ်ဘူၣ်တၢ်ဘါအဂ့ၢ်, ကတိၤသကိးဝဲဘၣ်ဃးဒီးတၢ်ဘူၣ်တၢ်ဘါအဂ့ၢ်န့ၣ်လီၤ. ဒီးဖဲန့ၣ်န့ၣ် သုးခိၣ် Robert န့ၣ် အဝဲန့ၣ် ခီပညီန့ၣ် မ့ၢ်ပှၤတဂၤလၢအတနာ်ယွၤဘၣ်. ခီပညီန့ၣ် မ့ၢ်ပှၤတဂၤလၢအတနာ်ယွၤ, ဒီးဖဲန့ၣ်အဃိသတးဒီး အဝဲတဲဒၣ် အသုးခိၣ်ကျၢၢ်, အတံၤသကိးသုးခိၣ်ကျၢၢ် Wallace န့ၣ် တဲဒ်အံၤ, သုးခိၣ်ကျၢၢ်ဧၢ, တၢ်လၢကစၢ်ယ့ၣ်ၡူးခရံာ်န့ၣ် မ့ၢ်ဒၣ်ပှၤစုသ့အဖိခွါလီၤ. ခီပညီန့ၣ်မ့ၢ်ဒၣ်လဲၤသမါအဖိခွါလီၤ. မ့ၢ်ဒၣ်ပှၤပတီၢ်မုၢ်ဖိတဂၤလီၤ. ဘၣ်ဆၣ်သနာ်က့န့ၣ် ပှၤလၢအပိာ်အခံ ဒီးပှၤလၢအနာ်အီၤတဖၣ်န့ၣ် ပာ်လၤပာ်ကပီၤအီၤ, ပာ်လၤပာ်ကပီၤအီၤ ဒီးကတိၤဒိးဝဲ ဒီးစံးဝဲဒၣ်လၢအမ့ၢ်ဝဲဒၣ် ကစၢ်ယွၤတဂၤလီၤ. အဃိသတးန့ၣ် နဲဒၣ်န့ၣ် ဒ်နမ့ၢ်ပှၤလၢအကွဲးလံာ်သ့တဂၤ, ဒ်နမ့ၢ်ပှၤလၢအကွဲးလံာ်သ့တဂၤအသိးအဃိသတးန့ၣ် ဝံသးစူၤ လူၤဃုသ့ၣ်ညါကစၢ်ယ့ၣ်ၡူးခရံာ်အဂ့ၢ်, လူၤဃုသ့ၣ်ညါကစၢ်ယ့ၣ်ၡူးခရံာ်အဂ့ၢ်လီၤတံၢ်လီၤဆဲးဒီး ကွဲးဒၣ် ကွဲးဒုးသ့ၣ်ညါ လၢတၢ်လၢကစၢ်ယ့ၣ်ၡူးခရံာ်န့ၣ် တမ့ၢ်ကစၢ်ယွၤဘၣ်, တမ့ၢ်ကစၢ်ယွၤဘၣ်, မ့ၢ်ဒၣ်ပှၤဟီၣ်ခိၣ်ဖိ ဒီးပှၤပတီၢ်မုၢ်ဖိဒ်သိးနၤဒီးယၤလီၤ. အဃိသတးဒီး တုၤမ့ၢ်နမ့ၢ်ကွဲးဒ်န့ၣ် ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် အသးကဒ့ဒီဝဲဒၣ်, အသးကဒ့ဒီတဘီန့ၣ် ကစူးကွံာ်ညိကွံာ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်လီၤ. ဒ်န့ၣ်အသိးလီၤ. ဖဲသုးခိၣ် Robert တဲဝဲဒၣ် သုးခိၣ်ကျၢၢ် Wallace ဝံၤတဘီန့ၣ် တဲဒၣ် သုးခိၣ်ကျၢၢ်လၢအမ့ၢ်ဝဲဒၣ် Wallace န့ၣ် လူၤဃုဖးဝဲဒၣ်လံာ်စီဆှံလီၤ. လူၤဃုဖးလံာ်စီဆှံဒီးလူၤဃုဖးဝဲဒၣ်လံာ်အဂုၤအဂၤသ့ၣ်တဖၣ်, ဒီးအဝဲကွဲးလီၤ, ကွဲးဒၣ်, ကွဲးကဲထီၣ်ဝဲဒၣ်လံာ်တဘ့ၣ်, လံာ်အဝဲန့ၣ်မ့ၢ်လံာ်လၢအမံၤဟူသၣ်ဖျါ, ဒီးမ့ၢ်လံာ်လၢအလီၤဘီလီၤမုၢ်လၢအမ့ၢ်ဝဲဒၣ် Bernhard, Bernhard န့ၣ် မ့ၢ်လံာ်တဘ့ၣ်လၢအမံၤဟူသၣ်ဖျါဒီးလီၤဘီလီၤမုၢ်လီၤ. ဒီးဖဲန့ၣ်န့ၣ် သုးခိၣ်ကျၢၢ်လၢအမ့ၢ်ဝဲဒၣ် Wallace န့ၣ် အတၢ်ကွဲးလၢခံကတၢၢ်န့ၣ်စံးဝဲဒ်လဲၣ်, တၢ်လၢယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်ကစၢ်ယွၤအဖိခွါနီၢ်နီၢ်တဂၤန့ၣ် ယနာ် ဒီးယအၢၣ်လီၤအီလီၤ, ဒီးခဲအံၤ ယတူၢ်လိာ်အီၤဒ်ယတၢ်အုၣ်က့ၤခီၣ်က့ၤကစၢ်တဂၤန့ၣ်လီၤ. ဖဲန့ၣ်န့ၣ် သုးခိၣ်လၢအမ့ၢ်ဝဲဒၣ် Robert King န့ၣ် တဲတၢ်မနုၤမးတသ့လၢၤဘၣ်. ဘၣ်မနုၤသးလဲၣ်န့ၣ် မ့ၢ်လၢ Wallace န့ၣ် လူၤဃုဖးဝဲဒၣ်လံာ်စီဆှံလီၤတံၢ်လီၤဆဲး ဒီးသ့ၣ်ညါစ့ၢ်ကီးဒၣ်လၢ ကစၢ်ယ့ၣ်ၡူးခရံာ်တဂၤအံၤန့ၣ် မ့ၢ်စ့ၢ်ကီး တၢ်အုၣ်က့ၤခီၣ်က့ၤကစၢ်နီၢ်နီၢ်လၢပှၤဟီၣ်ခိၣ်ဖိအဂီၢ်အဃိန့ၣ်လီၤ. လံာ်ဧ့ၤဘြံၤအဆၢဖးဒိၣ် 4 အဆၢဖိ 12 လၢအစံးဘၣ်ပှၤ အဂ့ၢ်ဒ်အံၤ, ယွၤအကလုၢ်န့ၣ် မ့ၢ်တၢ်မူ, ဒီးမၤတၢ်သ့, ဒီးအကနၣ်အ့ၣ်တၢ်ဂ့ၤန့ၢ်နးတဘ့ၣ်လၢအကနၣ်အ့ၣ်ခံခီလိာ်, ဒီးဆဲးဖျိတုၤအနီၤဖးပတၢ်မူဒီးပသး, ဒီးတၢ်အဆၢ, ဒီးတၢ်အကံၢ်, ဒီးမ့ၢ်တၢ်လၢအသ့ၣ်ညါပသးအတၢ်ဆိကမိၣ်, ဒီးအကူၣ်တၢ်တဖၣ်န့ၣ်လီၤ. လံာ်ထါစံးထီၣ်ပတြၢၤ 119 အဆၢဖိ 11 စ့ၢ်ကီးစံးဘၣ်ပှၤလီၤ. ယပာ်ဖှိၣ်နကလုၢ်နကထါလၢယသးကံၢ်ပူၤ, ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. မ့ၢ်ဖးဖဲလံာ်မးသဲ အဆၢဖးဒိၣ် 13 အဆၢဖိ 1 ဒီးတုၤလၢ 9 ဖဲန့ၣ်န့ၣ် ပာ်ဖျါထီၣ်န့ၢ်ပှၤကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲကတိၤဒိတၢ်, ကတိၤဒိတၢ်ဘၣ်ဃးဒီးတၢ်မနုၤလဲၣ်န့ၣ် ဘၣ်ဃးဒီးပှၤဖှံလီၤတၢ်ချံအဂ့ၢ်န့ၣ်လီၤ. တၢ်ချံလၢအဝဲဘၣ်တၢ်ဖှံလီၤန့ၣ် လီၤဘၣ်လၢကျဲသရ့, တနီၤန့ၣ်လီၤဘၣ်လၢကျဲသရ့, ထိၣ်ဖိလံၣ်ဖိအီၣ်ကွံာ်အီၤ ဒီးမဲထီၣ်ဝဲတသ့ဘၣ်န့ၣ်လီၤ. ဒီးတနီၤန့ၣ် လီၤဘၣ်ဝဲဒၣ်လၢလၢၢ်ကျါ, ဖဲဟီၣ်ခိၣ်အိၣ်တအါဘၣ်, ဒီးမဲထီၣ်ဝဲဒၣ်တကီၢ်ခါဒီး မုၢ်ဟဲထီၣ်မုၢ်ဆါဆဲးဘၣ်အီၤဒီး ဃ့ထီၣ်ကွံာ်ဝဲဒၣ်န့ၣ်လီၤ. ဒီးတနီၤန့ၣ် လီၤတဲာ်လီၤဘၣ်ဝဲဒၣ်လၢတၢ်စူၢ်တၢ်မဲအကျါ, ဒီးတၢ်စူၢ်တၢ်မဲန့ၣ် ခဲဘၢကွံာ်အီၤ, ဒီးအဝဲသ့ၣ်တဖၣ်န့ၣ်သၣ်ထီၣ်ဝဲဒၣ်တသ့ဘၣ်န့ၣ်လီၤ. ဒီးတနီၤန့ၣ် လီၤတဲာ်ဘၣ်ဒၣ်လၢဟီၣ်ခိၣ်ဂ့ၤ, ဟီၣ်ခိၣ်ဂ့ၤ ဒီးဖဲန့ၣ် သၣ်ထီၣ်အါထီၣ်ဝဲဒၣ် 160, 30 အါထီၣ်ဂီၢ်ထီၣ်ဝဲဒၣ်န့ၣ်လီၤ. အဝဲပာ်ဖျါထီၣ်န့ၢ်ပှၤလီၤ. ကစၢ်ယွၤအကလုၢ်ကထါန့ၣ် မ့ၢ်တမူလၢပပူၤန့ၣ် ပကလီၤဂာ်ဒီးတၢ်ချံ လၢအလီၤဘၣ်လၢကျဲသရ့, လၢအလီၤဘၣ်လၢလၢၢ်ခိၣ်, လၢအလီၤဘၣ်လၢတၢ်စူၢ်တၢ်မဲအကျါ, ဒီးကဲထီၣ်ဒၣ်တၢ်ကလီကလီန့ၣ်လီၤ. ဘၣ်ဆၣ်ဒီး ကစၢ်ယွၤအကလုၢ်ကထါန့ၣ် မ့ၢ်တၢ်မူ မ့ၢ်မူဝဲဒၣ်လၢပပူၤန့ၣ် ပကလီၤဂာ်ဒီးတၢ်ချံ လၢအလီၤဘၣ်ဒၣ်လၢဟီၣ်ခိၣ်ညၣ်ထံးဂ့ၤ, ဒီးမဲထီၣ်သၣ်ထီၣ်ဝဲဒၣ်အါမးအါအါဂီၢ်ဂီၢ်န့ၣ်လီၤ. လံာ်မးသဲအဆၢဒိၣ် 7 အဆၢဖိ 24 တဲပှၤလီၤ. ပှၤလၢအနၢ်ဟူယကလုၢ်ကထါအံၤ ဒီးတိၢ်န့ၢ်ဝဲကိးဂၤဒဲးန့ၣ် ယကဒိလီၤလၢပှၤကူၣ်ဘၣ်ကူၣ်သ့ လၢအသူၣ်ဟံၣ်လၢလၢၢ်ခိၣ်တဂၤလီၤ. ဒီးတၢ်ဟဲစူၢ်, ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ် ဒီးတလီၤပှီၢ်ဘၣ်ဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်န့ၣ်လီၤ. လံာ်ယိၤဟၣ်အဆၢဖးဒိၣ် 15 အဆၢဖိ 7 စ့ၢ်ကီးစံးဘၣ်ပှၤလီၤ. သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤ, ဒီးဖဲဒၣ်သုသးသုကဃ့တၢ်ဒီးသုကန့ၢ်ဘၣ်န့ၣ်လီၤ. တၢ်ကတိၤလၢခံန့ၣ် ယအဲၣ်ဒိးတဲဒ်လီၤ. ဒ်ပတၢ်ဂ့ၢ်လၢအစံးဘၣ်ပှၤန့ၣ်လီၤ. ရ့လိာ်နသးဒီးယွၤတက့ၢ်. ရ့လိာ်နသးဒီးယွၤတက့ၢ်. ပတၢ်နီၤဖးလၢအတဲဘၣ်ပှၤ, ရ့လိာ်နသးဒီးယွၤလၢတၢ်ထုကဖၣ်, ခံမံၤတမံၤန့ၣ် ရ့လိာ်နသးဒီးယွၤလၢတၢ်ဖးအကလုၢ်ကထါ လၢပသးသမူတၢ်လဲၤအပူၤန့ၣ် ယွၤကလုၢ်တၢ်မ့ၢ်တၢ်တီ မ့ၢ်ပၢပှၤ, ပနီၢ်ကစၢ်ဒၣ်ဝဲ ပမ့ၢ်စဲဘူးဒီးကစၢ်ယွၤ လၢအမ့ၢ်တၢ်ထုကဖၣ်သပှၢ်ပှၢ်န့ၣ် တၢ်မူလၢပဘၣ်အိၣ်မူလဲၤခီဖျိကွၢ်ဆၢၣ်မဲာ် တၢ်အလွဲၢ်သ့ၣ်တဖၣ် မ့မ့ၢ်တၢ်ဒ်လဲၣ်လဲၣ်ဘၣ်ဆၣ်ဂ့ၤဒီး ပသးလၢပပူၤပှဲၤဒီးတၢ်ဂံၢ်ဆူၣ်ဘါဆူၣ်, ပနီၢ်ခိစ့ၢ်ကီး ပှဲၤဒီးတၢ်ဂံၢ်ဆူၣ်ဘါဆူၣ် ခီဖျိယွၤအိၣ်ဒီးပှၤ ခီဖျိပလဲၤတၢ်ဒီးယွၤအဃိန့ၣ်လီၤ. လံာ်ယိၤဘးအဆၢဖးဒိၣ် 22 အဆၢဖိ 21 လၢအစံးဘၣ်ပှၤ, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုး.